89 ဘးနီၤ, ဘၣ်ဒီးအဝဲဒၣ်စ့လၢအိၣ်တ့ၢ်ဂ့ၤန့ၣ် မၤမၤဒၣ်လၢလံာ်ဒၢမး. ဝဲဒ်နၤဟဲလၢကီးဒီး ဒီပုၢ်ဒီဝဲၢ်မ့ၢ်ဖါတံၢ် နကဲဖဲတုၤလၢမဲကဲခံဧါ, မဲကဲခံတဝီမ့ၢ်ဧါ, မဲကဲခံတဝီနီၤ, လၢဖံထိၣ်ဧါ ဖံတိၣ်ဧါ, နတၢ်ချံခံဂၤနီၢ်ခီလၢယၤ, ထဲလၢၤဘၣ်နီၤ, နနၢ်ဟူယၤယၤ, နလဲၤလဲၤလီၤ လံာ်ဟးနိ, နလံာ်တလါပဲလၢ, နဝဲယၤဖံ, ကီးယၤဘ့လ့ ဘ့လ့, ဘ့လ့ လၢညါဖဲ အိၣ်လၢနၤမၤမၤလံဧါ, လၢညါဟဲ လၢညါတံဒါအိၣ်ဒံးခါ, အပှၤဝါ နလံၤခွါ, လံၤခွါ, လံၤခွါ, ဂီၤနံၤနၤဟဲလၢကီးဒီး ဒီပုၢ်ဒီဝဲၢ်မ့ၢ်ဖါတံၢ်နီၤ, တနံၤညါခဲအံၤ ယဟဲတုၤလၢယဖံထိၣ်နီၤ, ဖံထိၣ်ဧါ ဖံထိၣ်ဧါ, ဖံထိၣ်ဧါန့ၣ် ဖံနမံၤဘၣ်ပှၤအံၤလဲၣ်, ဖံထူ, ဖံထူ, ဖံထူဝါ, ဖံထူဂီၤ, ဝါခိၣ်ဒိ, ဖံဝါခိၣ်ဒိနီၤ, အဝဲဒၣ် ယမူ အဝဲဒၣ်ယနီတဂၤမး အိၣ်လၢ USA Minnesota Saint Paul နီၤ, အဆၢဒိၣ်မး ဘူးလၢယအိၣ်န့ၣ် ခဲလၢာ်ကၠီနသၢကလး လွံၢ်မၢလွံၢ်ပီၢ် 89 ဘးနီၤ, လၢယဂီၢ်န့ၣ် အဝဲဟ့ၣ်လီၤတၢ်လဲၤတၢ်က့ၤလၢယဂီၢ်န့ၣ်မး လွံၢ်မၢလွံၢ်ပီၢ် 89 ဘးနီၤ, ဘၣ်ဒီးအဝဲဒၣ်စ့လၢအိၣ်တ့ၢ်ဂ့ၤန့ၣ် မၤမၤဒၣ်လၢလံာ်ဒၢမး, အဃိန့ၣ် အဟ့ၣ်ပှၤညီလၢ Christmas တၢ်ဟ့ၣ် ဒီးလၢပှၤခွံသးပှၢ်ဒီးလၢပှၤ အဝဲဒၣ် ပှၤလၢလိၣ်ဘၣ်တၢ်မၤစၢၤန့ၣ်မးနီၤ, ယဲဒၣ်နီၤ, အဃိန့ၣ်ဖံဧၢ, အဝဲဒၣ်နဖိဒိၣ်မုၣ်အိၣ်တဂၤ အိၣ်လၢကီၢ်ချၢ နလံၤမုၣ်, အဆၢန့ၢ်နၤတၢ်မၤ, အဆၢန့ၢ်နၤ တၢ်အိၣ်ပှဲၤသၢမၢ လၢက့ယိၤဝဲဘံ, လၢကီၢ်ချၢန့ၣ် အိၣ်လၢ Minnesota Saint Paul န့ၣ် အဘၣ်မး, အမံၤကဲလီၤ, အမံၤလၢနီၢ်, အ Facebook မံၤလၢနီၢ်န့ၢ်ဖီ န့ၢ်ဖီ, န့ၢ်ဖီ, န့ၣ်, အဘိးနၤယမ့ၢ်ဧါဖံ, အဘိးနၤယမ့ၢ်ဧါ, န့ၢ်ဖီ, န့ၢ်ဖီ န့ၢ်ဖီ, အဘိးဘၣ်နၤ 15 ခွါ 16 ခွါယမ့ၢ်ဧါဖံ, ကယၤကဘၣ်လီၤ, ဘိးဘိးဘၣ်မၤတဲတ့ၢ်ကီးတဲ, ဘၣ်ဖဲ 15 ခွါ 16 ခွါ, ဖံနီၤ သၢမၢနီၤဖံနီၤ, အဝဲဒၣ် အဆၢနၤ တၢ်အိၣ်ပှဲၤနီၤဖံနီၤ, ကသံၣ်ကသီပှဲၤနီၤ. တၢ်အိၣ်ပှဲၤကဲ ဘၣ်ဃးအိၣ်ညါ, ဘၣ်ဒီးကစၢ်မ့ၢ်လဲၤခံကစၢ်လၢ အိၣ်ကွၢ်ပီမးပီ, ပီမးပီ, တထံၣ်ဘၣ်ယဲ အီၣ်တယၤတဘၣ်ဘၣ်ဖံနီၤ, ယဝဲပှၤလၢပှဲၤကဲညါ, ယၤကဘၣ်, အိၣ်ကွၢ်ကကိးခံခါ, ဖီအီၣ်သီတဂၤ, မၤ အအိၣ်ဧါ, ကချ့ညါ, ကအိၣ်ဘၣ်, ဖံဧၢ, ကဲဖိ, ထုကဖၣ်ငါခါ, ထုကဖၣ်မ့ၢ်ဒိၣ်နီၤဖံနီၤ, ထုကဖၣ်န့ၣ်ဖိဒိၣ်မုၣ်န့ၣ် နလံၤမုၣ်န့ၢ်ဖီန့ၢ်ဖီနီၤ, ထုကဖၣ်နတၢ်ဒ် ကဲလီၤကခွါခံခွါလၢ လီၤလၢလံၤလၢလိၤလၢ, လီၤလၢလံၤလီၤဖံလံၤလီၤလံၤမုၣ်, ကလံၤကလီၤ, မ့ၢ် လၢအမိၢ်ပၢ်မး ကိးဘၣ်က တၢ်ဘၣ်ဒိၣ်ဒိၣ်လီၤ ဖံသ့ၣ်ညါအီၤတဂၤလီၤခဲအံၤ, ကလံၤမုၣ်ဆၢန့ၣ်က့ၤ, အကဝဲလၢ ပယလံၤ အိၣ်ဆူၣ်အိၣ်ချ့အိၣ်ကၢအိၣ်ခိးကိးဂၤကဲ, ဘိၣ်ကၢ်ကလဲၤဟ့ၣ်လီၤလံကျိဟ့ၣ်လီၤလံက့ၤ, အမၤသ့အဝဲအိၣ်က့ၤလၢမ့ၢ်အိၣ်က့ၤလၢမီၤစီၤပၤအိၣ်က့ၤလၢ အကျီအိၣ်က့ၤ ပနၢ်အိၣ်က့ၤ အိၣ်ဆူၣ်အိၣ်ချ့ကိးဂၤ, တၢ်လိၤလိၤအံၤန့ၣ် ကန့ၢ်ဒီးပိာ်လီၤ ယဘၣ် အကန့ၢ်အပိာ်ဖီ ဘၣ်အဆူၣ်ချ့, ဒိၣ်မိၢ်တဝီ ဒိၣ်မိၢ်တပၢ် မ့ၢ်ဂ့ၤဖးကံ ယဲယအီၣ်ကဒိးန့ၣ် ယအီၣ်တဂၤတသ့ဘၣ် ယကအီၣ်ကဖိ ယကအီၣ်ယလံၤ ယကအီၣ်ယပုၢ် ယကအီၣ်ယဝဲၢ် ယကအီၣ်ကမုၢ်ဂၤ ယကအီၣ်ကဖးခံ အိၣ်ဆူၣ်ချ့မၤသ့အီၣ်ခံခီယဲၢ်ခီန့ၣ် ဒ်သိး မံၤဒူသၣ်ဒူလၢက့ၤလၢပှၤ ကီ အိၣ်ဆူၣ်ချ့ အိၣ်ကဲအိၣ်ခိးကါဝဲ တၢ်ဘျုး အမ့ၢ် ဘၣ်တဲအမံၤလီၤဖံနီၤ ဘၣ်တဲသးဒူၣ်သးဒူၣ်ဘၣ်ဖံ အမ့ၢ်အမ့ၢ်ဘၣ် ပကခံတၢ် အကဲဖံတဖံမ့ၢ် လၢယကထူဘၣ်ကီး ထူဘၣ်မ့ၢ်တၢ်ဘၣ်ဖံ အဝဲကစၢ်န့ၣ် ဟဲကတုၤဘၣ် မ့ၢ်ကစၢ်ဟဲတတုၤဘၣ် ဆၢခီဖျိဝဲ လၢပှၤဆှၢန့ၢ်တၢ် ကဘျုးဖးဒိၣ်န့ၣ် အိၣ်ဆူၣ်အိၣ်ချ့ဂ့ၤခိၣ် ကၢ်ကဲကလၢဟဲဆှၢဝဲတုၤ လၢမူလၢကိးန့ၣ် ဟဲတဂၤခံဂၤ မ့ၢ်ဂ့ၤခိၣ်မး အိၣ်ဆူၣ်အိၣ်ချ့အိၣ်ကဲအိၣ်ခိး မ့ၢ်ကဘၣ်ဃးကဘၣ်ကဝဲကိးပှၤ ကကဲန့ၣ်ယၤ မ့ၢ်လၢ အိၣ်ကဲကလၢဘၣ်ဃးဟ့ၣ်အဖံ အိၣ်ကဲကလၢအိၣ်လၢကလံၤကျါဖံအီၤန့ၣ် အိၣ်ကဲကလၢန့ၣ်ဟဲဆှၢတၢ် တၢ်ဘျုးလီၤဖံနီၤ ပက့ၤဆိလီၤထံနီၤ ပကလဲၤထံနီၤ တၢ်ဘျုးအိၣ်ဆူၣ်အိၣ်ချ့နီၤဖံနီၤ က့ၤခါဝဲဖံ က့ၤလီၤနီၤဖံနီၤ တၢ်ဘျုး မ့ၢ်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  ဒီးလၢပျၢၤမဟါဒ်နီၤ ယဟဲတုၤလၢယပုၢ်ဝဲအိၣ်နီၤ လၢမဲာ်ကဲခံတဝီနီၤ နကဲဟံၣ်ပူၤနမါမးလၢပျီ မါလဲၤဒီးပှၤဒဲး ပှၤဒဲး နဖိသၢဂၤဒဲးနီၤ အဝဲကွၢ်ထီၣ် နဖဲအဃိကဲလၢၤဘၣ်န့ၣ်နီၤ ကဲဒိၣ်ဒိၣ်ဘၣ်ဒီး ဒီးဃုာ်န့ၣ်ဘုသၢနၤ ဘုသၢဒဲး ယဲၢ် အဝဲ တနံၤအံၤ ဟဲတုၤလၢပုၢ်လၢမဲာ်ကဲခံတဝီနီၤ လၢဟဲတုၤလၢအဝဲဒၣ်အိၣ်ဒီးဖိသၢဂၤနီၤ ဖိဒိၣ်ထီၣ်ကၠိန့ၣ်နီၤ ထီၣ်ကၠိနီၤ တၢ်ဝဲကၢ်ဒုးဃုဃါဘၣ် ဝဲဒိၣ်တၢ်ကၢ်ဘၣ်ဟးလၢခီၣ်နၢၢ်ခံအီၤဒီး အဝဲဖဲအီၣ်ဘု တနံၤအံၤခဲအံၤန့ၣ် မၤဃုာ်နီၤ န့ၣ်အီၣ်ဘုသၢတဲနီၤ အီၣ်ဒုးယဲၢ်ဘၣ်ဒီးနီၤ အဃိန့ၣ် ဘၣ်စ့ဘၣ်တီၤလၢ နနီတဂၤအိၣ်လၢကီၢ်ချၢနီၤ နန့ၢ်ဖီတဲဝဲကွၢ်လၢပှၤလၢ အမ့ၢ်ဘၣ်အီၣ် စှၤစၢနမး လၢ Christmas တၢ်ဟ့ၣ်မး ကဟ့ၣ်အဝဲဒၣ် အဆၢလီၤဘၣ်ကဲဒီးလၢ အဝဲဒၣ် Christmas တၢ်ဟ့ၣ် ဟ့ၣ်နၤနီၤ. နနီၢ်ဂၤအံၤနီၤ အိၣ်လၢနီၢ်န့ၢ်ဖီနီၤ အိၣ်လၢ Minnesota Saint Paul နီၤ အိၣ်လၢ USA Minnesota Saint Paul နီၤ အဝဲဒၣ်ဆှၢလီၤတၢ်မၤဘူၣ်န့ၣ်လၢယအိၣ်မး ကွၢ်လၢယကဟ့ၣ်တဲဝဲဒၣ်ဘျီန့ၣ်မၤနၢ်လံဒီးအဃိန့ၣ်နီၤ တဲဘၣ်လၢဝဲဒၣ်မ့ၢ်န့ၢ်သၢမၢလၢကယအိၣ်ဒီး န့ၢ်ဟီၣ်ပှ့ၤဟီၣ်ဘုသးန့ၢ်ဝဲထၢၣ်လၢညိ သၢထၢၣ်နီၤ သၢထၢၣ်ဘျဲၣ်လွံၢ်ထၢၣ်နံၤဧါနီၤ ထၢၣ်နွံပီၢ် ထၢၣ်နွံပီၢ်နီၤ ထၢၣ်နွံပီၢ်ဘုသး ဘုသးန့ၢ်ဘုသးပှ့ၤနီၤ ဘုသးသၢထၢၣ်ပှ့ၤနီၤ အိၣ် န့ၢ်ဘုသးသၢထၢၣ် အဝဲတ့စၢန့ၣ် ပှ့ၤက့ၤသိဖိချါဝဲ ကၠိဝဲတၢ်ပှ့ၤနီၤ အဃိန့ၣ် အဝဲအိၣ်ဒီးဖိသၢ အဃိန့ၣ်နီၤ ဒီးခီၣ်ဒီးကဘၣ် အဝဲဒၣ် သးအီၤမး ဖံးအီၣ်မၤအီၣ်ဒၣ်ဒီး ဒ်သိးပှၤဂၤလဲၤသ့လဲၤသ့စ့ၢ်ကီးဘၣ်နီၤ အဝဲအဃိန့ၣ် အဝဲဒၣ် တနံၣ်ခဲတၢ်ကီတၢ်ခဲလၢဘုသူၣ်ဘုသးန့ၣ် တဘၣ်ဝဲယဘၣ်နီၤ အဝဲဒၣ်အဃိန့ၣ် အဝဲဒၣ်နနီၢ်လၢကီၢ်ချၢဂၤမၤက့ၤနီၤ သၢမၢနီၤ အဝဲဟ့ၣ်ဒုးနၤနီၤ အံၤနီၤ သၢမၢနီၤ နီၢ်န့ၢ်ဖီနီၤ နီၤ အဝဲဒၣ်လၢနပုၢ် အိၣ်အံၤ အဝဲဒၣ် ကဲ Christmas တၢ်ဟ့ၣ်မး န့ၣ်ဘုသးသၢထၢၣ်ဒီး အီၣ်ဖိဒီးဖိပၢ်ယဲၢ်ဂၤဒီး ပုၢ်ပှဲၤလါလဲၣ် သၢလါ သၢလါလဲၣ်နီၤ သၢလါ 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 စံးဘျုးက့ၤနီၢ်ကဲဖိနီၤ တၢ်ဘျုး တၢ်ဘျုးနီၤ စံးဘျုးနီၢ်နီၢ်လၢ တၢ်ဘျုးဒိၣ်နီၢ်နီၤ တၢ်ဘျုးဒိၣ် နီၢ်န့ၢ်ဖီလၢ အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ ဖိလံၤကွၢ်ဒံး ကဲဖိဒိၣ်ကဒါနီၤ အဝဲ လၢအိၣ်လၢမဲာ်ကဲခံနီၤ မ့ၢ်ဟးက့ၤလီၤဘၣ် လၢက့ၤဟးသ့လီၤလၢအိၣ်နီၤ. မ့ၢ်ဟဲလီၤဘၣ် ဟဲက့ၤလီၤဘၣ် ဟဲက့ၤဟး. အမ့ၢ်ကမ့ၢ်သၣ်ခီၣ်မ့ၢ်သၣ်ဒီးဖံးအီၣ်မၤတၢ်ဒီး ပှၤလဲၤသ့က့ၤသ့ဒီးဖျိးမး ဒီးတူၢ်ငါတနံၤပီၢ်ယဲၢ်ဆံး အံၤန့ၣ် မ့ၢ်ဘၣ်ဖျးတၢ်သ့ မ့ၢ်ဘၣ်ယီၤတၢ်သ့ မၤပ့ၢ်လၢၤဝဲနီၤ. ယီၤန့ၣ်မၤပ့ၢ်ဘၣ်. မၤပ့ၢ်ဘၣ်နီၤ. မ့ၢ်ဖျးတၢ်လၢဆံးမၤပ့ၢ် မၤနၤ ညါဘီၣ်န့ၣ် မ့ၢ်သးဝါလၢမၤပ့ၢ်ဒီး. တဘၣ်သးမ့ၢ်ဆိၣ်ယဲနီၤ တၢ်ဆိၣ်ဂ့ၤနၤနီၤ ဆိၣ်ဂ့ၤနၤ တဘျုးဆိၣ်ဂ့ၤကွၢ်ဒဲး နီၤ တဘျုး တဘျုးနီၤ တဘျုးဖးဒိၣ်.